ဖိနီၤ ပတၢ်စံးဘျုးန့ၢ်ဝဲဒၣ်နီၤ ပစံးဘျုးကစၢ်ယွၤအဒိၣ်မးလၢပတၢ်အိၣ်မူပတၢ်လဲၤခီဖျိနီၤ, ကစၢ်ယွၤဆှၢခီဖျိဘၣ် ပလဲၤခီဖျိဘၣ်ဝဲဂ့ၤမးနီၤ, စးန့ၣ်လၢန့ၣ် နံၣ်ထီၣ်သီတလါတကၢတလါန့ၣ်နီၤ, ယဖိမုၣ်နီၤဒီးယၤနီၤ, ယဖိမုၣ်နီၤဒီးယၤန့ၣ် ပကကဲကၢ်ဒီသကိးဒီး ကဲသကိးဒီး တဲဖိမုၣ်နီၤ ပမိၣ်သးစံးဘျုးကစၢ်ယွၤနီၤ, ယတဲမိၣ်သးမၤသးတၢ်စံးဘျုး ဖိမုၣ်နီၤတဲမိၣ်မၤသ့, ဘၣ်ဆၣ်နာ်က့ ပတမၤအါဘၣ်နီၤ, ပတမၤအါဘၣ် ပဆိကမိၣ်န့ၣ်ပကမၤ, ဘၣ်ဆၣ်နာ်က့ ပတၢ်ရဲၣ်တၢ်ကျဲၤ တၢ်လဲၤတၢ်ဖံးတၢ်မၤန့ၣ် တၢ်ဂုာ်ထံၣ်မ့ၢ်ဒီးအန့ၣ်ယွၤ ဆိကမိၣ်ပကမၤန့ၣ် မ့ၢ်ပကမၤလၢတလါယၤ ပကမၤလၢခဲကတလါ ဖိမုၣ်နီၤမွဲန့ၢ်ဝဲ, ဘၣ်ဆၣ်ဒီးပတဲသကိးဒၣ် အဆၢကတီၢ်တနွံခံနွံအဆၢကတီၢ်န့ၣ် ဒ့မုၣ်ဆံးနီၤ အဝဲအဲၣ်ဒိးစံးဘျုးကစၢ်ယွၤအံၤ အဝဲအိၣ်လၢဆဲးကီၢ်န့ၣ်နီၤ, အိၣ်လၢဆဲးမံၤပှဲၤဆဲးကီၢ်န့ၣ် အဝဲလဲၤအိၣ်ကီၢ်တဘ့ၣ်န့ၣ်နီၤ, တမ့ၢ်လၢကီၢ်ဖးဒိၣ်အီၤ တမ့ၢ်ဘၣ်က့လၢအလုၢ်အပှ့ၤတဒိၣ်သ့ဘၣ်, တခီမ့ၢ်လၢအဝဲလဲၤအိၣ်ဝဲကီၢ်တဘ့ၣ်န့ၣ်န့ၣ် အဝဲလဲၤအိၣ်ဝ့ၢ်တဖျၢၣ် လဲၤအိၣ်ဝဲတမုာ်တဒိၣ်ဘၣ်နီၤ, အဝဲဖံးဘၣ်တၢ်တဖၣ် အဝဲမ့ၢ်တဲဝဲဒီး အဝဲတဲလီၤနီၤ သ့ၣ်နီၣ်သးလၢတၢ်ထုကဖၣ်လၢ အဝဲကလဲၤပျီဝဲလၢဝ့ၢ် ကလဲၤပျီဝဲလၢဝ့ၢ်တဝ့ၢ်ဝ့ၢ် ကနံၣ်အီၤတၢ်ဖံးတၢ်မၤလၢအဂ့ၤနီၤ, အဝဲဖံးဘၣ်ထုကဖၣ်တ့ၢ်အါန့ၢ်မး ဘၣ်ဆၣ်တခီအပူၤကွံာ်ခံဖိခံဆံယဲၢ်န့ၣ် ကစၢ်ယွၤကတဲာ်ကတီၤဟ့ၣ်အဝဲနီၤ အဝဲလဲၤပျီဝဲလၢဝ့ၢ်တဝ့ၢ်န့ၣ်ဒီး အဝဲပဒိၣ်ကစၢ်ယွၤတၢ်အဲၣ်အါမးလၢကစၢ်ယွၤကတဲာ်ကတီၤတၢ်လၢအဝဲအဂီၢ်နီၤ, ဒီးအဖိခွါဖိခံဂၤ ဒီးအဝဲနံၣ်အီၤတၢ်ဖံးတၢ်မၤနီၤ, တတီန့ၣ် အဝဲစံးဘျုး အဝဲမိၣ်သးစံးဘျုးကစၢ်ယွၤ အဝဲတဲဝဲဒ်လဲၣ်နီၤ, ယတဲဘၣ်ဖိဝဲန့ၣ် ပစံးဘျုးကစၢ်ယွၤဒံးဘၣ် အဝဲတဲနီၢ်မ့ၢ်ဒ်န့ၣ် ပက ဒ်လဲၣ် ပကမၤတၢ်စံးဘျုးနီၤ တဲဝဲဒၣ် ယၤဒီးယတဲက့လီၤ န့ၣ်ဘျီဒီး ဖိမုၣ်နီၤယၤဒီးဒ့မုၣ်ဆံးန့ၣ် ယၤပ အန့ၣ်ထီၣ်သး ဒ်လဲၣ်ပပာ်ဖှိၣ်ထီၣ်သး ဒီးပဟံၣ်ဖိဃီဖိသ့ၣ်မး ဒီးပကူၣ်ဖိဝဲၢ်သ့ၣ်မး နမ့ၢ်လၢပသၢဂၤန့ၣ်ဟးတပပာ်ဖှိၣ်အန့ၣ်သးအါန့ၣ်မး, ပတဲသကိးတၢ်အါတစဲးနီၤ, လၢတၢ်စံးဘျုးကစၢ်ယွၤလၢကစၢ်ယွၤဆှၢခီဖျိပှၤလံဘၣ်နီၤ, ပမ့ၢ်ဟံးထီၣ်ဒိးထီၣ်ကစၢ်ယွၤဘျုးအဖှိၣ်န့ၣ်နီၤ, တမ့ၢ်ထဲပဟံၣ်ဖိဃီဖိဘၣ်, ပမိၢ်ပပၢ် ပပုၢ်ပဝဲၢ်နီၤ ပဖိဒိၣ်ကၢ်လံၤခံခီယၢ်ကပၤလၢာ်န့ၣ်နီၤ, လၢနံၣ် 2025 တၢ်လဲၤခီဖျိပူၤန့ၣ် ပကဘၣ်လဲၤခီဖျိတၢ်အါမံၤအါမံၤ, ဘၣ်လဲၤခီဖျိတဘျီတခီၣ်န့ၣ် မုာ်ဖုၣ်တဘျီတခီၣ်န့ၣ် တၢ်ကီတၢ်ခဲ လၢပကမိၣ်သးတံၢ်သးန့ၣ် ပလဲၤခီဖျိဘၣ်ဆၣ်သနာ်က့နီၤ, ပတဒုးဆူတၢ်အိၣ်ဟးဂီၤတၢ်လီၤဆူလီၤပ့ၤနီတဂၤဘၣ်နီၤ, ကစၢ်ယွၤဟ့ၣ်ဝဲဂံၢ်ဘါ ဟ့ၣ်ဝဲတၢ်မူတၢ်နီၤ, ကစၢ်ယွၤ အတၢ်ဆိၣ်ဂ့ၤလၢလဲၣ်နီၤ, တမ့ၢ်ပတၢ်ဂ့ၤပဂံၢ်ပဘါဝဲနီတမံၤဘၣ်နီၤ, စံးဘျုးကစၢ်ယွၤန့ၣ် ပမ့ၢ်ဟံးထီၣ်ဒိးထီၣ်န့ၣ် တလၢာ်တဘၣ်နီၤ, ပမ့ၢ်တဲဂ့ၢ်ကျိၤလၢတဟါန့ၣ် တလၢာ်တဘၣ်နီၤ, မ့ၢ်ပတၢ်စံးဘျုးကစၢ်ယွၤဖးဒိၣ်န့ၣ်လီၤနီၤ, တၢ်ထုကဖၣ် စ့ၢ်ကီးန့ၣ်နီၤ ပကသ့ၣ်နီၣ်ဘၣ်စ့ၢ်ကီး ပဒ့မုၣ်ဆံးလၢအဝဲအိၣ်လၢဆဲးကီၢ်ဒီးန့ၣ်နီၤ လၢတၢ်ထုကဖၣ်လၢ ပနီၢ်ပမါသရၣ်မုၣ်သ့ၣ်ညါလီၤနီၤ, ဒ့မုၣ်ဆံးန့ၣ် အဟံၣ်ဖိဃီဖိနီၤ, ကစၢ်ယွၤကဆှၢခီဖျိဒံးအီၤ ဒီးအဃုာ်ဒီးအဖိခွါဖိခံဂၤ, အသုအိၣ်န့ၣ် တဘူးဒီးတၢ်ဘူၣ်တၢ်ဘါလီၢ်မးနီၤ, တဲဝဲဒၣ် ဘၣ်ဟးဘါယွၤလၢပှၤဟံၣ်မ့ၢ်ဝံၤဒီးန့ၣ် ပှၤကညီဖိန့ၣ်အိၣ်စှၤလီၤနီၤ, ဒီးအသုအိၣ်န့ၣ်နီၤ အဝဲလဲၤအိၣ်အကီၢ်တဘ့ၣ်န့ၣ်နီၤ, တအိၣ်ဒ်သိးကီၢ်အဂၤဘၣ်, အဃိန့ၣ် ပကသ့ၣ်နီၣ် အဝဲဟံၣ်ဖိဃီဖိလီၤဆီတၢ်ထုကဖၣ် ဒ်သိးသးစီဆှံကထီၣ်ဘၣ်အီၤနီၤ, ကဲဟံးထီၣ်တဘၣ်, အလၢယွၤမ့ၢ်ဝံၤဒီးန့ၣ် ဒီးပဟံၣ်ဖိဃီဖိနီၤ, ပကလဲၤခီဖျိမုၢ်နံၤမုၢ်သီခါဆူညါကလိၣ်ဘၣ်, တၢ်ထုကဖၣ်ကဘၣ်တၢၢ်လၢ ပဟံၣ်ဖိဃီဖိ မ့ၢ်ဟံၣ်ဖိဃီဖိလၢပာ်ဒိၣ်ယွၤနီၤ, တၢ်ရ့ဒိၣ်လၢကတၢၢ်ကလိၣ်တၢ်ထုကဖၣ်မ့ၢ်ဂ့ၤ ပဝဲဒၣ်စ့ၢ်ကီးန့ၣ် ပကအိၣ်ကတဲာ်, ပကမ့ၢ်ပှၤလၢကတဲာ်ကတီၤသးလၢ ပကရ့ဂၤလၢပကမ့ၢ်ပှၤလၢပာ်ဒိၣ်ယွၤနီၤ, လိၣ်တၢ်ထုကဖၣ်ဒီး ဖိခွါဒိၣ်တဂၤလၢသးစၢ်ကတီၢ်လံ, ဒီးဖိမုၣ်ဖိ ဖိသဒါ ဃုာ်ဒီးဖိခွါပၢ်နီၤ, ဟံၣ်ဖိဃီဖိအိၣ်ဒီးတၢ်ပာ်ဒိၣ်ယွၤ, လိၣ်တၢ်ထုကဖၣ်ဃုာ်ဒီး အခဲအံၤန့ၣ် ယပဝဲန့ၣ် တၢ်ဆိၣ်ဂ့ၤ ဟံၣ်ဖိဃီဖိတၢ်ဆိၣ်ဂ့ၤဖးဒိၣ်လၢ ပပုၢ်ပဝဲၢ် ပဖိဒိၣ်ကၢ်လံၤတဖၣ်ဟဲအိၣ်လၢပဃၢၤနီၤ, ပမ့ၢ်ပှၤလၢဆူၣ်န့ၣ် တၢ်ဘၣ်ဘၣ်ဆၣ်သနာ်က့ လၢတၢ်ဖံးသကိးမၤသကိးလၢပတၢ်ရ့လိာ်ဘၣ်သးန့ၣ်နီၤ မ့ၢ်ဒၣ် ကစၢ်ယွၤအတၢ်ဆိၣ်ဂ့ၤကတဲာ်ကတီၤ ပကသ့ၣ်နီၣ်အသုလၢတၢ်ထုကဖၣ်လၢအသုဟဲအိၣ်သီသီလၢပှၤထံပှၤကီၢ်အပူၤဒီးထံၣ်န့ၢ် စုဖိတၢ်ဖံးအီၣ်မၤအီၣ်လၢအဂ့ၤ ထံၣ်န့ၢ်သမူသကိးလၢအဂ့ၤအဒိၣ်အအါနီၤ, အသုကဟဲဒုးသန့ၤထီၣ်ဘၣ်သးဒီးဟံၣ်ဖိဃီဖိကကဲထီၣ်ဘၣ်တၢ်အဒိဂ့ၤစဲးဘၣ်လၢအသုကပျၢ်ဘၣ်ယွၤအတၢ်အဲၣ်, ထံၣ်ဘၣ်တၢ်ကပီၤ ပကသ့ၣ်နီၣ်ဘၣ်ယပုၢ်ဝဲၢ် လၢယဲအီၤတကပၤလၢတၢ်ထုကဖၣ်, ဃုာ်ဒီးယဝၤအီၤတကပၤအပုၢ်ဝဲၢ်နီၤ, သ့ၣ်နီၣ်စ့ၢ်ကီးပုၢ်ဝဲၢ်ဆၣ်ခိၣ်လၢအဝဲက့ၤလီၤလၢ ကီၢ်လၢ လၢကီၢ်ပယီၤတကပၤလၢအဝဲကလဲၤ တၢ်လၢ အမါအအိၣ်နီၤ, တၢ်ထုကဖၣ်လၢတဟါအံၤန့ၣ်နီၤ အါမးနီၤ, ကဲ ပှၤတဂၤန့ၣ် အိ ဒီးပခိၣ်ပနၢ်ပသရၣ်သမါလၢတၢ်အိၣ်ဖှိၣ်ပူၤစ့ၢ်ကီးလီၤ. ပဘၣ်စံးဘျုးကစၢ်ယွၤဒိၣ်မးနီၤ, ပမ့ၢ်အိၣ်ဝဲလၢထံတဘ့ၣ်ကီၢ်တဘ့ၣ်အံၤနီၤ, ပအိၣ်ဝဲဒီးပခိၣ်ပနၢ် ပတၢ်အိၣ်ဖှိၣ် ဒီးပဝဲဒၣ်ပသမုၣ်သကိး ပဒီပုၢ်ဝဲၢ်လၢ ပမ့ၢ်ဒၣ်ပှၤဆူၣ်အံၤန့ၣ် တၢ်နံၤနံၤဃီနီၤ, ပမ့ၢ်လီၤကွံာ်ဘၣ်ဆၣ်လၢပပုၢ်ပဝဲၢ် ပသမုၣ်သကိး ပခိၣ်ပနၢ် ပသရၣ်သမါ ပဟ့ၣ်ဂံၢ်ဟ့ၣ်ဘါပှၤ ပအိၣ်ဘူးလၢပဝၤပဃၢၤန့ၣ်နီၤ, အိၣ်အါမးနီၤ, အဃိန့ၣ် ပဘၣ်စံးဘျုးကစၢ်ယွၤခါဆူညါနီၤ, ပဘၣ်ဟးအိၣ်ဝဲလၢတၢ်ကဲထီၣ်ကဲတၢ် ဟးတူၢ်ဘၣ်ဘျၣ် ပဘၣ်ဟးမၤကကိးကကဲထီၣ်နီၤ, စံးဘျုးကစၢ်ယွၤနီၤ, လိၣ်ဝဲဒၣ်တၢ်ထုကဖၣ်လၢ ပခိၣ်ပနၢ်ပသရၣ်သမါလၢတၢ်အိၣ်ဖှိၣ်ပူၤစ့ၢ်ကီး ကစၢ်ယွၤကဆိၣ်ဂ့ၤဒိၣ်ကိးဂၤဒဲး, ဒီးပခိၣ်ပနၢ်ပသရၣ်သမါလၢမၤယွၤတၢ်မၤတၢ်ဂၤကစၢ်တၢ်ဖံးတၢ်မၤ, တၢ်ဘျုးလီၤနီၤ, တဟါအံၤန့ၣ်နီၤ, တၢ်ထုကဖၣ်ဂ့ၢ်မ့ၢ်ထီဒီးနီၢ်မုၢ်တၢ်က့ၤနီၤ, စံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အပူၤလီၤနီၤ, တၢ်ဘျုး, အိ ရှ့ခုၣ်အမိၢ်န့ၣ် ဟဲဘၣ် ဒ့ဖိဒုစူအမါမ့ၢ်, ဒ့ဖိဒုစူအမါမ့ၢ်ဟဲ, ဟဲက့ၤဖီၣ်က့ၤယၤတၢ်န့ၣ်, အဝဲခဲန့ၣ်မၤတၢ်မၤလၢ အခါန့ၣ်အိၣ်ဝဲ ယဒ့မုၣ်ဒီးအဖိမုၣ်ဖိသၢဂၤ ဒီးယဖိဒိၣ်မုၣ် ဒီးယလံၤ, အိၣ်ဒီးလံၤ, န့ၣ်နလံၤမး, လၢဘၣ်မၤန့ၣ် ယပုၢ်ဒီးယဝဲၢ်န့ၣ် အိၣ်ယလၢဝ့ၢ်ဘီကိးန့ၣ် အိၣ်ယနီၤ, လၢတဂီၤတဂိတ့ၢ်စှၤလီၤ အိၣ်လၢယိၤကီၢ် န့ၣ်နဖိ လၢယိၤကီၢ်လၢတၢ်မ့ၢ်လဲၣ်ဒီး, တၢ်ပာ်ဖျါ